ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တမူတကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤ ယဟံးန့ၢ်ဝဲဒၣ်ယိၤတၢ်ကစီၣ်တခါလၢ Manager Online အကွဲးလီၤတၢ်ကစီၣ်တခါအံၤန့ၣ် လၢမဟါတနံၤလံနီၤ. တၢ်ကစီၣ်တခါအံၤန့ၣ် အဝဲ တၢ်ဂ့ၢ်တၢ်ကျိၤန့ၣ် ဘၣ်ထွဲဘၣ်ဃးလိာ်သးဒီးဖိသၣ်မုၣ်ဖိတဂၤနီၤ လၢအဝဲဒၣ်ဘၣ်တၢ်လံၣ်န့ၢ်အီၤလီန့ၢ်အီၤနီၤ လၢအဝဲဒၣ်အသထ့ ယိၤနီၤ ကဲဝဲဒၣ်ယိၤ. အဃိသတးန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤ မၤသးဒ်လဲၣ် ယအဲၣ်ဒိးဒုးသ့ၣ်ညါနီၤ တံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ်ကွဲးဝဲဒၣ် รวบแล้วนายจ้างหื่น ลวงเด็กสาวพม่าสมัครงานแม่บ้าน เข้าโรงแรมบังคับสำเร็จความใคร่ တဲဝဲဒၣ်လၢဖီၣ်ချုးလံ တဲဝဲဒၣ်သထ့ဖုပှၢ်တဂၤ လံၣ်န့ၢ်ဝဲဒၣ်အပျဲၢ်မုၣ်ဖိ ကဲဝဲဒၣ်ပှၤကီၢ်ပယီၤမုၣ်ဖိ, ဒီးတဲဝဲဒၣ်လၢလွဲန့ၢ်ကွဲန့ၢ်ဝဲဒၣ်ဘျီ ကွဲနုာ်လီၤဝဲဒၣ်လၢ hotel ပူၤ ဝံၤဘျီန့ၣ်ဒီး မၢဝဲဒၣ် ပကတဲကလဲၣ်ဃီလဲၣ် တၢ်မၤဝံၤမၤတဲာ်န့ၢ်အီၤ အတၢ်ဖံးတၢ်မၤ အခီပညီန့ၣ်ဒီး မၤဝံၤမၤတဲာ်န့ၢ်အီၤ ဒ်သိးဒီး အတၢ်ကဝံၤအဂီၢ်န့ၣ်မး ကကန့ၣ်န့ၣ် မ့ၢ်တဲလိၤတလၢတမ့ၢ်က အဖျါတအဲၣ်ဂ့ၤဘၣ်ဃီဧါ ကကန့ၣ် တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 24 9 2022 တၢ်ဆၢကတီၢ်မုၢ်ဃ့ၢ်လီၤ 2 နၣ်ရံၣ် 41 မံးနံး ဖဲမဟါတနံၤန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ကစီၣ်တခါ ယထံၣ်လၢယိၤအတၢ်ကစီၣ်န့ၣ်ဒီး ကွဲးလီၤဝဲဒၣ်အိၣ်တခါခံခါက့ၤ လၢအဝဲဒၣ် website သ့ၣ်တဖၣ်အပူၤန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်လၢဖဲ 24 သီ ခီပညီဖဲမဟါတနံၤ 24 9 2022 တၢ်ဆၢကတီၢ်န့ၣ် မုၢ်ဃ့ၢ်လီၤ 1 နၣ်ရံၣ် လၢ บางบัวทอง အပၢၤကီၢ်ရူၢ် လၢ นนทบุรี အတၢ်ပၢ အဝဲဒၣ်တၢ်ဂ့ၢ်တၢ်ကျိၤန့ၣ် တဲဝဲကဲထီၣ်ဝဲဒၣ်အသးန့ၣ် လၢလါထီၣ် 22 သီလံ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢ 22 သီလံ. ပှၤအိၣ်တဂၤ ကိးဝဲဒၣ်အမံၤလၢ นายชัย จอวิน အသးအိၣ်ဝဲဒၣ် 32 နံၣ် မ့ၢ်ဝဲဒၣ်ပှၤကီၢ်ပယီၤဖိ ชัย ซอวิน တဂၤအံၤန့ၣ် အဝဲလဲၤတၢၣ်ဝဲဒၣ်လၢပၢၤကီၢ် လၢ บางบัวทอง လၢ นนทบุรี အတၢ်ပၢန့ၣ် အဝဲလဲၤတၢၣ်ဝဲဒၣ်ဒ်အံၤ, သးဖိမုၣ် အမံၤဒုးတပာ်ဖျါဝဲဒၣ်ဘၣ်, အသးအိၣ် 13 နံၣ် တဲဝဲဒၣ် သးဖိမုၣ်န့ၣ် ကဲဒၣ်ဖိသၣ်မုၣ်ဖိလံလီၤ. တဲဝဲဒၣ်သးဖိမုၣ်တဂၤအံၤန့ၣ် ဘၣ်တၢ်လွဲန့ၢ်ကွဲန့ၢ်အီၤ လၢသထ့ဖုပှၢ်တဂၤ လၢ Facebook ပူၤ, လၢ Facebook အပူၤ အဝဲဒၣ် contact ဝဲဒၣ် တဲဝဲဒၣ်လၢမၢဝဲသးဖိမုၣ်န့ၣ် ကလဲၤမၤတၢ် လဲၤကဲဝဲဒၣ် แม่บ้าน အခီပညီမၤတၢ်လၢဒၢးပူၤလီၢ်ပူၤ ဘၣ်မနုၤအဃိသတးလဲၣ် တဲဝဲဒၣ်ခါခါအံၤန့ၣ် တဲဝဲ သးဃုန့ၢ်အီၤတၢ်ဖံးတၢ်မၤသ့ၣ်တဖၣ်န့ၣ် ဘၣ်လံ. အဃိန့ၣ် တဲဝဲဒၣ် မ်အဝဲဒၣ်ကဟဲလၢသးအိၣ် သးကလဲၤအိၣ်န့ၢ်အီၤ ဝံၤဘျီန့ၣ်ဒီး သးကကွဲအလဲၤမၤတၢ်တက့ၢ်. အခီပညီန့ၣ်ဒီး ပှၤတဂၤန့ၣ် အဝဲကဲဝဲဒၣ် ဒ်သိးဒီးပှၤကီၢ်ပယီၤကိးဝဲဒၣ် Gary န့ၣ်လီၤ. ဟးဃုန့ၢ်ဝဲဒၣ်ပှၤတၢ်ဖံးတၢ်မၤ ပှၤကီၢ်ပယီၤသ့ၣ်တဖၣ်တၢ်ဖံးတၢ်မၤလၢဒၢးပူၤလီၢ်ပူၤ အဃိန့ၣ်ဒီး တဲဝဲဒၣ်အဝဲဆဲးကျိးဝဲဒၣ်ဒီးဖိသၣ်မုၣ် 13 နံၣ်တဂၤအံၤ တဲဝဲဒၣ်လၢသးဃုန့ၢ်နၤတၢ်မၤဘၣ်လံ. အဃိသတးဒီးန့ၣ် အဝဲဒၣ် ชัย จอวิน တဂၤအံၤန့ၣ် အဝဲလဲၤတဲဘၣ်ဝဲဒၣ်ပၢၤကီၢ်န့ၣ် တဲဘၣ်ပၢၤကီၢ်န့ၣ် တဲဝဲဒၣ်လၢပှၤတဂၤအံၤန့ၣ် တၢ်ဟဲအိၣ်န့ၢ်သးဖိမုၣ်ဝံၤဘျီ တလဲၤဆှၢဝဲဒၣ်လၢတၢ်မၤလီၢ်ဘၣ်. ဘၣ်ဆၣ်သနာ်က့ တဲဝဲဒၣ် အတၢ်ကွဲဝဲဒၣ်သးဖိမုၣ်န့ၣ် လဲၤနုာ်လီၤဝဲဒၣ်လၢ hotel ပူၤ လဲၤနုာ်လီၤဝဲဒၣ်လၢ hotel ပူၤ ဒီးတဲဝဲဒၣ်အတၢ်တိာ်ပာ်န့ၣ်ဒုး ကမၤတရီတပါဝဲဒၣ်သးဖိမုၣ်လီၤ. ဘၣ်ဆၣ်သနာ်က့န့ၣ်ဒီး အတၢ်န့ၣ် မ့ၢ်လဲၤတပျၢ်သးဒ်လဲၣ်တဲတဘၣ်ဘၣ်, အတၢ်န့ၣ်တကဲထီၣ်န့ၢ်အီၤဘၣ် တဲဝဲဒၣ်. အိၣ်ဒၣ်တ့ၢ်တခါလၢတဲဝဲဒၣ်မၢဝဲ သးဖိမုၣ်န့ၣ်ဒီး တၢ်သုးထီၣ်သုးလီၤန့ၢ်အီၤ တုၤဝဲဒၣ်လၢအတၢ်ဝံၤတစုန့ၣ်လီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး အဝဲလဲၤပျၢ်ကွံာ်ဝဲဒၣ်သးဖိမုၣ်န့ၣ် လၢအဝဲ လိတၢ်ဖဲလဲၣ်တီၤလဲၣ်သ့ၣ်ညါဘၣ်, လၢ Tesco Lotus အဝဲဒၣ် supermarket အမဲာ်ညါ တဲဝဲဒၣ်ဒ်န့ၣ်. အဃိသတးဒီးအဝဲန့ၣ် တၢ်ဂ့ၢ်တၢ်ကျိၤတခါန့ၣ်ဒီး ပၢ်တဂၤ ဒ်အိၣ်ဒီးအဖိမုၣ်သးစၢ်ဖိလီၤ, 13 နံၣ်လီၤ. တဂၤအံၤန့ၣ်ဒီး ခီဖျိလၢအိၣ်ဒီးတၢ်ဘၣ်ယိၣ်ဘၣ်ဘီအဃိန့ၣ် အဝဲဒၣ်လဲၤတဲဘၣ်ဝဲဒၣ်ပၢၤကီၢ် ခီဖျိလၢတၢ်ဂ့ၢ်တၢ်ကျိၤဒ်သိးဒီးယတဲပၠးဖဲမုၢ်ကၢၤန့ၣ်လီၤ. ဝံၤဘျီန့ၣ်ဒီး တုၤမ့ၢ်လၢပၢၤကီၢ်ဒိးန့ၢ်ဘၣ်ဝဲဒၣ် တၢ်ဂ့ၢ်တၢ်ကျိၤ လၢ ชัย จอวิน တဂၤအံၤအအိၣ်ဝံၤဘျီန့ၣ် ဖဲ 24 သီ တကွၢ်မုၢ် 1 နၣ်ရံၣ် အမံးနံး 10 တၢ်ဂ့ၢ်ကဲထီၣ်သးန့ၣ်လၢ 22 သီနီၤ, ဝံၤဘျီန့ၣ် ဖဲ 24 သီ 1 နၣ်ရံၣ် အမံးနံး 10 တကွၢ်မုၢ်အဆၢကတီၢ်ခါန့ၣ် ပၢၤကီၢ်လၢ ဘၣ်ဘီထီန့ၣ်ဒီး လူၤဃုဝဲဒၣ် သထ့ဖုပှၢ်တဂၤအံၤန့ၣ် မ့ၢ်ကဲသထ့ဧါ တကဲသထ့ဒုးတဲတဘၣ်ဘၣ် ဒ်တၢ်အါတက့ၢ်လၢပှၤ မ့ၢ်လဲၤဖံးလဲၤမၤတၢ်န့ၣ်ဒီး ပှၤလၢအငါတၢ်သ့ၣ်တဖၣ်န့ၣ် ပှၤကိးလၢသထ့လီၤ. အဃိသတးဒီးန့ၣ် လူၤဖီၣ်ဝဲဒၣ်သထ့တဂၤအံၤန့ၣ် ကိးဝဲဒၣ်အမံၤလၢ สุภชัย ยิ่งนิยม အမံၤလိာ်ကွဲန့ၣ်လၢ အိမ် အသးအိၣ်ဝဲဒၣ် 39 နံၣ် ဒ်စံၣ်ညီၣ်ကွီၢ် နၣ်ထဘူရံ အလံာ်ဖီၣ် ထုးထီၣ်ဝဲဒၣ်အလံာ်ဖီၣ်နီၣ်ဂံၢ် 522-0 2565 ဆဲးလီၤဝဲဒၣ်မုၢ်နံၤမုၢ်သီန့ၣ် 23 7 2022 အခီပညီန့ၣ် ပကတဲတ့ၢ်မးလၢခီဖျိလၢပၢ်တဂၤအံၤ အိၣ်ဒီးတၢ်ဘၣ်ယိၣ်ဘၣ်ဘီ လၢအဖိမုၣ်ဂီၤ လဲၤတၢၣ်ဝဲဒၣ်လၢပၢၤကီၢ်ရူၢ် ဒီးပၢၤကီၢ်န့ၣ် အၢၣ်လီၤတူၢ်လိာ် အတၢ်လဲၤတၢၣ်မုၢ်မုၢ်နီၢ်နီၢ်ဂ့ၤဂ့ၤဘၣ်ဘၣ် လူၤစၢၤအီၤတၢ်မူးတၢ်ရၤ တၢ်ဂ့ၢ်သ့ၣ်တဖၣ်န့ၣ် တုၤဝဲဒၣ်လၢစံၣ်ညီၣ်ကွီၢ်အိၣ် စံၣ်ညီၣ်ကွီၢ်ထုးထီၣ်ဝဲဒၣ်လံာ်လၢကဖီၣ်ဝဲဒၣ်ပှၤတဂၤအံၤန့ၣ်လီၤ. အဝဲန့ၣ် ပှၤဘၣ်စံးဘျုးစံးဖှိၣ်ဘၣ်ပၢၤကီၢ်သ့ၣ်တဖၣ် ဘၣ်စံးဘျုးစံးဖှိၣ်စ့ၢ်ကီးစံၣ်ညီၣ်ကွီၢ်သ့ၣ်တဖၣ် စံၣ်ညီၣ်ကွီၢ်မ့ၢ်တထုးထီၣ်လံာ်ဖီၣ်ဘၣ်န့ၣ် အခီပညီပၢၤကီၢ်မၤအီၤတၢ်တသ့နီတမံၤစ့ၢ်ကီးဘၣ်. အဃိသတးန့ၣ် ခီဖျိလၢတၢ်ဂ့ၢ်တၢ်ကျိၤတခါအံၤ ပၢၤကီၢ်ဒီးစံၣ်ညီၣ်ကွီၢ် ဟ့ၣ်လီၤဝဲဒၣ်တၢ်ကလုၢ်လၢ 23 သီန့ၣ် ထုးထီၣ်ဝဲဒၣ်လံာ်ဖီၣ်တဘ့ၣ်အံၤန့ၣ် ပၢၤကီၢ်သနာ်က့ဒိးန့ၢ်ဘၣ်ဝဲဒၣ်လံာ်တဘ့ၣ်ဝံၤဘျီန့ၣ် လူၤဃုဖီၣ်ဝဲဒၣ် สุภชัย တဂၤအံၤတပျၢ်ဃီန့ၣ်လီၤ. လဲၤဖီၣ်ဝဲဒၣ်ချုးန့ၣ် လၢတၢ်လီၢ်ကိးဝဲဒၣ်လၢ หมู่บ้าน การมณี လၢ บางบัวทอง นนทบุรี အတၢ်ပၢ ဖီၣ်ဝဲဒၣ်ချုးဒီးကါ Yaris အဝဲဒၣ်အသူသူတဘ့ၣ် ကါနီၣ်ဂံၢ်န့ၣ်ဒီး တတဲညီလၢၤဘၣ် တဲနာ်က့ဒီးတမ့ၢ်လၢပ တစ့ၣ်ဝံၤစါ ပတတိၢ်ဘၣ်ယၢၤ ဖီၣ်ဝဲဒၣ်ချုးဝဲဒၣ်ဒီးကါတဘ့ၣ်ဝံၤဘျီန့ၣ် ဒီး iPhone 12 Pro Max တဖျၢၣ် ဖီၣ်ဝဲဒၣ်ချုးလၢအတၢ်အဲၣ်တီအဒၢးတဲဝဲဒၣ် အခီပညီတၢ်ပိာ်ခွါတဂၤအံၤန့ၣ် တုၤမ့ၢ်လၢအဝဲကူၣ်ထီၣ်ဖးလီၤတၢ်တလိၤဘၣ် လၢဖိသၣ်မုၣ်တဂၤအံၤအဖီခိၣ်ဝံၤဘျီန့ၣ် လဲၤအိၣ်ဝဲဒၣ်လၢအတၢ်အဲၣ်တီအဒၢး လဲၤအိၣ်လၢတၢ်အဲၣ်တီအဒၢး ဖဲန့ၣ်ခါန့ၣ် တၢ်ကစီၣ်တဲဝဲဒၣ်လၢကူၣ်ထီၣ်ဖးလီၤလၢကစံၣ်လီၤ. အိမ် တဂၤအံၤန့ၣ် สุภชัย ပကိးအမံၤလၢ အိမ် တဂၤအံၤန့ၣ် ကူၣ်ထီၣ်ဖးလီၤလၢကစံၣ် အဃိသတးဒီးန့ၣ် တုၤမ့ၢ်လၢပၢၤကီၢ်ဖီၣ်အီၤချုးတဘျီန့ၣ် ပၢၤကီၢ်သံဒီးသံကွၢ်အီၤယံာ်ဝဲဒၣ် 1 နၣ်ရံၣ် ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် နမၤဒ်လဲၣ် နအီၣ်ဒ်လဲၣ် မ့ၢ်အမ့ၢ်ယၤ ကကန့ၣ်မး တၢ်သံကွၢ်သံဒိးအီၤဝံၤဘျီန့ၣ်ဒီး အဝဲဒၣ် นนทบุรี အပၢၤကီၢ်ခိၣ်န့ၣ် သံကွၢ်အီၤလၢအနီၢ်ကစၢ်လီၤ. လဲၤသံကွၢ်အီၤလၢအနီၢ်ကစၢ်လီၤ. ဝံၤဘျီန့ၣ် ပၢၤကီၢ်ခိၣ်တဲဝဲဒၣ်တၢ်မူးတၢ်ရၤတခါအံၤန့ၣ် မ့ၢ်တၢ်မူးတၢ်ရၤတခါလၢ ယိၤတဲဝဲဒၣ် เป็นภัยต่อสังคม တၢ်လၢ เป็นภัยต่อสังคม န့ၣ် အခီပညီ ကဲတၢ်မူးတၢ်ရၤတခါလၢနမ့ၢ်ပျၢ်ကွံာ်န့ၣ် တကဲထီၣ်ဘၣ်. ဘၣ်မနုၤအဃိသတးလဲၣ် ပှၤတဂၤအံၤ အတၢ်ကူၣ်ထီၣ်ဖးလီၤန့ၣ် တလိၤလၢပှၤ လီၤဆီဒၣ်တၢ်လၢဖိသၣ်မုၣ်သ့ၣ်တဖၣ်န့ၣ် အဖီခိၣ်ဘၣ်. နမ့ၢ်ပျၢ်ကွံာ်န့ၣ် အခီပညီခါဆူညါန့ၣ် ကဟးမၤဝဲဒၣ်ဒ်ကွ့ၢ်ကွ့ၢ်ဒ်အံၤ အခီပညီပှၤမ့ၢ်တဖီၣ်ပှၤမ့ၢ်တကဲအီၤဘၣ်န့ၣ် အဃိသတးဒီးန့ၣ် เป็นภัยต่อสังคม တဲဝဲ ဒ်အံၤန့ၣ် နကဘၣ်ဖီၣ်လီၤ. တုၤမ့ၢ်လၢပှၤသံကွၢ်သံဒိးအီၤ လီၤတံၢ်လီၤဆဲးဘျီန့ၣ်ဒီး ပှၤတဂၤဧၢ တဲဝဲဒၣ်တၢ်အံၤတၢ်တမ့ၢ်တဘျီဒီး สุภชัย ပကိးလၢ အိမ် တဂၤအံၤန့ၣ် အမၤထီၣ်သကဲးပဝးဒ်အံၤန့ၣ် တဘျုးဘျီညါလံ. တဘျုးဘျီညါလံလၢအပူၤကွံာ်န့ၣ် အဝဲဒၣ် ဟးလီန့ၢ်ဝဲဒၣ်ပှၤဖိသၣ်မုၣ်ဖိသ့ၣ်တဖၣ်န့ၣ် တဲဝဲဒၣ်သးအိၣ်ဒီးတၢ်အီၣ်ဆဲ သးအိၣ်ဒီးတၢ် company တဲဝဲဒၣ် လၢသးကဟးဃုန့ၢ်ဝဲဒၣ် ပှၤပိာ်မုၣ်သ့ၣ်တဖၣ်န့ၣ် အတၢ်ဖံးတၢ်မၤ, ဒီးတဲဝဲဒၣ် အဝဲဒၣ်ဟးဃုဝဲဒၣ်ပှၤလၢကလံၣ်အီၣ်ဝဲဒၣ်သ့ၣ်တဖၣ်န့ၣ် ထဲပှၤပိာ်မုၣ် ဒီးထဲပှၤလၢအတၢ်ဂီၤတအိၣ်ဘၣ်သ့ၣ်တဖၣ်န့ၣ်လီၤ. နထံၣ်ဧါန့ၣ် ပှၤဝဲအခိၣ်နူာ်လဲၣ်မး ဃုထၢဝဲဒၣ်ပှၤပိာ်မုၣ် ဒီးပှၤလၢအတၢ်ဂီၤတအိၣ်ဘၣ်, ပှၤလၢအတၢ်ဂီၤတအိၣ်ဘၣ်န့ၣ် အခီပညီပှၤကီၢ်ပယီၤဖိဒီးမ့ၢ်က့ၤ, ပှၤလါဖိသ့ၣ်တဖၣ်ဒီးမ့ၢ်က့ၤ, ဘၣ်မနုၤဃိသတးလဲၣ် တဲဝဲဒၣ် ဘၣ်ဃုထၢဝဲဒၣ်ကကန့ၣ် သ့ၣ်ညါဝဲဒၣ်လၢပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢဟဲနုာ်လီၤလၢကီၢ်ကၠီၣ်တဲၣ်တနီၤနီၤန့ၣ် နုာ်လီၤဝဲဒၣ်လၢတဖိးသဲစးဘၣ်. အခီပညီနုာ်လီၤဟုၣ်နုာ်လီၤဘျၣ် ပှၤသ့ၣ်တဖၣ်အံၤန့ၣ် တၢ်မ့ၢ်ကဲထီၣ်သးတမံၤမံၤန့ၣ် အခီပညီန့ၣ်ဒီးတၢ်နုာ်လီၤလၢယိၤကီၢ်န့ၣ် အတၢ်ကမၣ်န့ၣ်အိၣ်လံနီၤ. တုၤမ့ၢ်လၢတၢ်မူးတၢ်ရၤကဲထီၣ်ဘျီန့ၣ် တနီၤနီၤန့ၣ် လဲၤတၢၣ်လၢပၢၤကီၢ်ရူ မဒုမတၤသ့ၣ်တဖၣ်န့ၣ် တဘူၣ်ဘၣ်. ဘၣ်ယိၣ်ဝဲဒၣ်လၢအတၢ်ကမၣ်န့ၣ်အိၣ်စ့ၢ်ကီးနီၤ. မ့ၢ်လဲၤတၢၣ်ဝဲဒၣ်ပှၤကသ့ၣ်ညါ ဟ့ၣ် နကဲပှၤကီၢ်ပယီၤဖိမ့ၢ်နတၢ်ဂီၤတအိၣ်ဘၣ် ဘၣ်ယိၣ်လီၤသးကန့ၣ် အဃိသတးဒီးန့ၣ် စူးဖဆါတဂၤန့ၣ် အခိၣ်နူာ်လဲၣ် ဟးဃုထၢဝဲဒၣ်ထဲပှၤလၢအတၢ်ဂီၤတၢ်ဖီၣ်တအိၣ်ဘၣ်. ဒီးသ့ၣ်ညါဝဲဒၣ်လၢပှၤသ့ၣ်တဖၣ်အံၤန့ၣ် တၢ်လဲၤတၢၣ်အီၤလၢပၢၤကီၢ်ရူတဘူၣ်ဘၣ်န့ၣ်လီၤ. အဝဲအံၤန့ၣ် စူးဖဆါတဂၤအံၤ အတၢ်ကူၣ်ထီၣ်ဖးလီၤတလိၤတဘျၢဘၣ် အိၣ်ဝဲဒၣ်ဒ်န့ၣ် ဒီးမၤထီၣ်ဝဲဒၣ်အသကဲးအၢပဝးသီဒ်အံၤ အဘျီတစှၤလံဘၣ်န့ၣ်လီၤ. ဝံၤဘျီန့ၣ်ဒီး အကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ တုၤမ့ၢ်လၢပၢၤကီၢ်ဖီၣ်အချုးဘျီန့ၣ်ဒီး ပၢၤကီၢ်န့ၣ် ကဘၣ်ဃုသ့ၣ်ညါဃိထံသ့ၣ်ညါအါထီၣ်ကဒီးဝဲဒၣ် မ့ၢ်လၢ မ့ၢ်စူးဖဆါအိၣ်တဂၤအံၤန့ၣ် အမၤတၢ်ဒ်အံၤ ကူၣ်ထီၣ်ဖးလီၤတၢ်တဂ့ၤတဘၣ်ဘၣ်ဒ်အံၤန့ၣ် မ့ၢ်ပှၤမၤဃုာ်တၢ်ဒီးအီၤအိၣ်တဂၤစ့ၢ်ကီးဧါ. မ့တမ့ၢ်ဘၣ်ဃီ အမၤဝဲဒၣ်ထဲတဂၤလီၤဧါ. ဒီးပၢၤကီၢ်န့ၣ် ကတိၤလီၤစ့ၢ်ကီးဝဲဒၣ် ပှၤတဂၤလၢ်လၢ်မ့ၢ်ဂ့ၤ လၢအပူၤကွံာ် သုမ့ၢ်ထံၣ်ဘၣ်ပှၤမဲာ်သၣ်ဒ်အံၤ အခီပညီသုမ့ၢ်ထံၣ်ဘၣ်စူးဖဆါ ပကိးအမံၤလၢအိၣ်တဂၤအံၤန့ၣ် မ့ၢ်လံၣ်အီၣ်လီအီၣ်သုလၢအပူၤကွံာ် မ့ၢ်လံၣ်အီၣ်လီအီၣ်သုလၢအပူၤကွံာ် မ့ၢ်မၤတရီတပါဘၣ်သုမ့ၢ်ဂ့ၤ မ့ၢ်တမံၤဂ့ၤတလၢ်ဂ့ၤ မ့ၢ်အိၣ်ဘၣ်ဖုးန့ၣ် ဝံသးစူၤဟဲပာ်ဖျါထီၣ်သး ဒ်သိးဒီး ပှၤတဂၤအံၤအတၢ်ကမၣ်ကတီၢ်ထီၣ်တက့ၢ်. ဘၣ်မနုၤဃိသတးလဲၣ် အကစၢ်တဲဖျါဝဲဒၣ် လၢအပူၤကွံာ် မၤဝဲဒၣ်ကကါအံၤ တဘျုးဘျီညါလံ. အဃိသတးန့ၣ် နထၢၣ်ပူရံၤပၢၤကီၢ်တဲလီၤလိၤလိၤလီၤ တဲဝဲဒၣ်လၢ ပှၤတဂၤလၢ်လၢ်မ့ၢ်ဂ့ၤ မ့ၢ်ဘၣ်တၢ်လံၣ်လၢအိၣ်စူးဖဆါတဂၤအံၤန့ၣ် မ်သုကဟဲပာ်ဖျါထီၣ်သုသးတက့ၢ်. မ့မ့ၢ်လၢလီၤလီၤဆဲးဒုး ဖိသၣ်မုၣ်ဖိ 13 ဂၤ အတၢ်မူးတၢ်ရၤန့ၣ် ပှၤဟ့ၣ်အီၤတၢ်ကမၣ်ခံထံၣ် တိခိၣ်တထံၣ်န့ၣ် ယိၤတဲဝဲဒၣ် พรากเด็กอายุไม่เกิน 15 ปี ไปเสียจากบิดาผู้ปกครอง หรือผู้ดูแลโดยปราศจากเหตุผล เพื่อการอนาจาร และการทำอนาจารแก่เด็กอายุไม่เกิน 15 ปี ထံၣ်ယၤန့ၣ် ပှၤဟ့ၣ်အီၤတၢ်ကမၣ် တဲဝဲဒၣ်လၢ ထုးဖး ထုးဖးကွံာ် ပှၤဖိသၣ်လၢအသးနံၣ်တတုၤ 15 နံၣ်ဘၣ် ဒီးအမိၢ်အပၢ်, ထုးဖးကွံာ်အီၤဒီးအမိၢ်အပၢ်, အဝဲန့ၣ်တၢ်ကမၣ်တိခိၣ်တထံၣ်, ခံထံၣ်ထံၣ်န့ၣ်ဖဲလီၤ. အကွဲးဝဲဒၣ်ကကန့ၣ်လီၤ. တဲဝဲဒၣ်လၢထုးဖးဝဲဒၣ်ပှၤဖိသၣ် လၢအသးနံၣ်တတုၤ 15 နံၣ်ဒံးဘၣ် လၢအမိၢ်အပၢ် ဒ်သိးဒီး တဲဝဲဒၣ်တၢ်ထုးဖးအဝဲအံၤန့ၣ် အိၣ်ဒီးအတၢ်ပညိၣ်လၢကမၤတရီတပါ ပှၤဖိသၣ်လၢအသးတတုၤ 15 နံၣ်ဘၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် မ့မ့ၢ်လၢတၢ်သံကွၢ်သံဒိးတိခိၣ်တပတီၢ်န့ၣ်ဒုး တၢ်ကစီၣ်တဲဝဲဒၣ်လၢ စူးဖဆါ ပကိးလၢအိၣ်တဂၤအံၤန့ၣ် အၢၣ်လီၤအတၢ်ကမၣ်ကိးထံၣ်ဒဲးန့ၣ်လီၤ. ခီပညီန့ၣ် သမၢဝဲဒၣ်တဘူၣ်ဘၣ်, သမၢဝဲဒၣ်တသ့ဘၣ်, တၢ်အုၣ်သးသ့ၣ်တဖၣ်န့ၣ် လၢလၢပှဲၤပှဲၤ, အဃိသတးဒီးန့ၣ် တဲဝဲဒၣ် 25 သီတနံၤညါအံၤန့ၣ် ကဘၣ်တၢ်ဆှၢအီၤဆူ အဝဲဒၣ် နထၢၣ်ပူရံ စံၣ်ညီၣ်ကွီၢ်ဖးဒိၣ်အရူၢ် ဒ်သိးဒီး တၢ်ကစံၣ်ညီၣ်ပီတ့က့ၤအီၤဆူမဲာ်ညါတပတီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤလၢအကိးလီၤသးလၢသထ့ဖုပှၢ်တဂၤ လၢအတၢ်ကူၣ်ထီၣ်ဖးလီၤတလိၤ ဒီးပှၤလၢအကဲအပျဲၢ်သ့ၣ်တဖၣ်ဘၣ်. အနီၢ်ကီၢ်န့ၣ်ဒုးတမ့ၢ်အပျဲၢ်ဘၣ်, အဝဲကဲဝဲ Gary လၢဟးဃုန့ၢ်ပှၤတၢ်မၤတဆီဒီးတၢ်လီၤ. ဒ်သိးဒီးယၤဟ့ၣ်တၢ်ဒိ ယကဲစူးဖဆါ ကဲဖိဒိၣ်မုၣ် နလိၣ်ဘၣ်တၢ်မၤမ့ၢ်ဧါ, ခဲခါအံၤ ယဃုန့ၢ်နၤဘၣ်လံ, ဟဲလၢတံၤအိၣ်ထံၣ်, တံၤလဲၤကွဲအီၤဆးကဒါ, ကူၣ်ထီၣ်ဖးလီၤဝဲဒၣ်ကိးညါ, အတၢ်န့ၣ်ဒီး မ့ၢ်လဲၤတပျၢ်သးကဲလဲၣ်သ့ၣ်ညါဘၣ်, တုၤဝဲဒၣ်တဖျိဘၣ်ဃီ, မ့ၢ်ဒ်လဲၣ်ဒ်တဲတဘၣ်ဘၣ်, ဂ့ၤကလးလၢတၢ်ဖိသၣ်မုၣ်တဂၤန့ၣ်အဂီၢ်, အဃိသတးဒီးန့ၣ်ဒီး မၤက့ၤဝဲဒၣ်ထဲတခါလီၤ လၢမၢတၢ်မၤဝံၤမၤတဲာ်န့ၢ်က့ၤအီၤ သုးထီၣ်သုးလီၤန့ၢ်အီၤ ကကန့ၣ်, တမံၤဂ့ၤတလၢ်ဂ့ၤ, အဝဲန့ၣ် ကဲထီၣ်တၢ်ကမၣ်လံ. ဖဲနကူၣ်ထီၣ်တလိၤဘၣ်အဆၢကတီၢ်ခါန့ၣ် ကဲထီၣ်တၢ်ကမၣ်လံန့ၣ်လီၤ. အဝဲအံၤန့ၣ်ဒီး ပဟ့ၣ်ဂံၢ်ဟ့ၣ်ဘါက့ၤ အဝဲဒၣ်ပှၤဖံးတၢ်မၤတၢ်လၢခိပူၤဝ့ၢ်ပူၤသ့ၣ်တဖၣ် တၢ်လၢသုဘၣ်သဂၢၢ်မ့ၢ်အိၣ်ဒ်အံၤ, သုမ့ၢ်ထံၣ်ဘၣ်တၢ်ကီတၢ်ခဲဒ်အံၤန့ၣ် မ်သုတဘၣ်ပျံၤတၢ်တဂ့ၤ. သုတဘၣ်ပျံၤတၢ်တဂ့ၤ. ပှၤကညီတဂၤဒီးတဂၤအိၣ်ဒီးတၢ်ခွဲးတၢ်ယာ်, အိၣ်ဒီးထံကီၢ်တၢ်သိၣ်တၢ်သီလၢကဟုကယာ်ဃာ်ပှၤကိးနီၢ်ဂၤဒဲးလီၤ. လၢအိၣ်လၢကီၢ်ကၠီၣ်တဲၣ်ပူၤ နတၢ်ဂီၤအိၣ်မ့ၢ်ဂ့ၤ တအိၣ်ဘၣ်မ့ၢ်ဂ့ၤ တလိၣ်ပျံၤဘၣ်. တုၤမ့ၢ်လၢသုဘၣ်သဂၢၢ်ဒီးတၢ်ကီတၢ်ခဲဒ်ဘျီန့ၣ် သုကဘၣ်လဲၤလိၤလိၤဆူပၢၤကီၢ်ရူၢ်တၢၣ်ကၠါခီ တဘၣ်တၢ်နီတမံၤဘၣ်. ဘၣ်မနုၤအဃိသတးလဲၣ် သုမ့ၢ်တတၢၣ်ဘၣ်န့ၣ် ပှၤဒ်အံၤသ့ၣ်တဖၣ် ကဟးဝ့ၤဟးဝီၤ ကဟးလံၣ်ဟးလီအီၣ်ဒံးဆၣ် အဘျီလၢအဆံဘျီလၢကယၤသ့. အဝဲအံၤန့ၣ်မ့ၢ်ဝဲဒၣ် တၢ်ဒုးသ့ၣ်ညါက့ၤ တမူတကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. တဂီၤညါအံၤ ဒုးသ့ၣ်ညါ ဆိဘၣ်စၢၤထဲထဲအံၤလီၤ. တၢ်ဘျုး.